ဒီပုၢ်ဝဲၢ်သ့ၣ်နီၤ ကနၤတၢ်မူခါအံၤနီၤ, ယကွၢ်ဘျုးဝဲယၤတဘၣ်ဒီး ခီၣ်ထံးယဆိကမိၣ်သးလၢကလဲၤ ကဲထီၣ်သးယလဲၣ်နီၤလဲၣ်. ကညီဒီကလုာ်နီၢ်တယၢ် သုလၢမၠီကိးဒီးမူန့ၣ်, ပတယ့ကလၢၤဘၣ်, မၠီကိးလီၤ န့ၣ် ပနီၢ်တယၢ်အံၤ သုထံၣ်ယၤအံၤ, ကညီဖိလၢထံချၢကီၢ်ချၢဒိၣ်နီၢ်, သုပူၤ KTLA န့ၣ် အဝံမၤတၢ်ယလဲၣ်အံၤ, တၢ်ဝဲနီၢ်တယၢ်အံၤ, တဲဝဲလၢအမၤတၢ်လၢအပှၤကလုာ်အီၤအံၤ, လဲၤခးပယီၤ, သုထံၣ်တၢ်ကလူးခးသု မ့ၢ်ဘၣ်. မူဝဲတသ့ဘၣ် KTLA န့ၣ် ဒိၣ်နီၢ်အဝံၤ, ကီၢ်ဖိလၢကီၢ်ချၢအံၤ, ပှၤအံၤ, ကညီဒီကလုာ်နီၢ်တယၢ်မၤလၢတၢ်အဲၣ်ဒိးပတၢ်ဒီးမူအံၤ သုထံၣ်ဒၣ်အံၤ, သုတဲလၢအမၤဒီးလၢအပှၤကလုာ်အဂီၢ်အံၤ, ပှၤအံၤ, ဟးပပှၤဝဲ အဝံၤထံၣ်လၢလဲၣ်အံၤ, ပှၤအံၤ ကရၢခိၣ် ယကဃုဝၣ်တဘိန့ၣ်. ကုၢ်ခူဒူ, ကုၢ်ခူဒူသၢဘီသးဆံၣ်. ပှၤကီၢ်ချၢဖိလၢအလုၢ်အီၣ် KTLA ဒီး ပှၤ သုထံၣ်ဘၣ်လံဧါ, သုတဲလၢအခး အမၤလၢပှၤကလုာ်အံၤ သုထံၣ်လံဧါ, ပှၤကၠီဒီး တၢ်ခးလိာ်သးန့ၣ် ခးလိာ်သးဒီး အ့ၣ်လိာ်သးဒီး လဲၤဒွဲၣ်ဂၤဒီးလၢနီၢ်တယၢ်ဝံၤဘျီဒီး ဝံၤဝဲန့ၣ်တၢ်န့ၣ်ဒုး ပှၤကညီဒွဲၣ် ပှၤကညီနီၢ်တယၢ်ထံၣ်ဘၣ်နီတဘျီဘၣ်နီၤ, ထံၣ်ဘၣ်ခဲတဘျီလီၤနီၤ, မၤတဘၣ်ဘၣ်.